ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်လၢ ข่าวสด တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ แถลงการณ์สำนักพระราชวัง เจ้าฟ้าพัชรกิติยาภา ทรงประชวร ฉบับที่ 7 တဲဝဲဒၣ်စီၤပၤအနီၢ်အတၢ်ပာ်ဖျါဘၣ်ဃးဒီး เจ้าฟ้าพัชรกิติยาภา အတၢ်အိၣ်တဆူၣ်ဘၣ် လံာ်တၢ်ပာ်ဖျါနွံဘ့ၣ်တဘ့ၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21 5 2026 ဖဲဂီၤခီ 8 နၣ်ရံၣ် 44 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်တနံၤညါအံၤ စီၤပၤအနီၢ်အိၣ်ဒီးအတၢ်ပာ်ဖျါ ဘၣ်ဃးဒီး ယကကိးလၢအိၣ်ဖါလီၤ. ပသ့ၣ်ညါတ့ၢ်အမံၤလၢအိၣ်ဖါ အဝဲအတၢ်အိၣ်ဆူၣ်အိၣ်ချ့ တဂ့ၤဘၣ်အဂ့ၢ်အကျိၤ ဒ်သိးဒီးပသ့ၣ်ညါအသိး တဲဝဲဒၣ် အိၣ်ဖါန့ၣ်ဒီးလၢအပူၤကွံာ် အဝဲန့ၢ်ဘၣ်ဝဲဒၣ်သတူၢ်ကလာ်တၢ်ဆါတခါ အဝဲသးပ့ၤနီၣ်ကွံာ်ဝဲဒၣ်အသး ဘၣ်ဃးဒီးသးတၢ်ဆါအတၢ်ဂ့ၢ် အဝဲနုာ်လီၤကူစါယါဘျါဝဲဒၣ်အသးလၢ တၢ်ဆါဟံၣ် โรงพยาบาลจุฬาลงกรณ์ สภากาชาดไทย စးထီၣ်ဝဲဒၣ်ဖဲလါ December 15 သီ 2022 လၢအပူၤကွံာ် တုၤဝဲဒၣ်လၢဆၢကတီၢ်နၣ်ရံၣ်ခါအံၤ ဒ်သိးဒီး ထံဖိကီၢ်ဖိသ့ၣ်ညါပာ်စၢၤဝဲဒၣ်အသိးန့ၣ် အဃိသတးဒီးန့ၣ်ဒီး တဲဝဲဒၣ်တဂီၤညါအံၤ ကသံၣ်သရၣ်သ့ၣ်တဖၣ် အတၢ်ပာ်ဖျါထီၣ်အါထီၣ်ကဒီးဝဲဒၣ်ကကါအံၤ တဲဝဲဒၣ်တၢ်ကူစါယါဘျါအိၣ်ဖါ ဖဲလါအ့ဖြ့ၣ်ဒီတလါကျၢၤလၢအပူၤကွံာ်န့ၣ် ကွဲးဝဲဒၣ်ကကါအံၤ คณะแพทย์ตรวจพบการติดเชื้อในพระนาภี ကသံၣ်သရၣ်သ့ၣ်တဖၣ်န့ၣ်ဒီး ထံၣ်န့ၢ်ဘၣ်ဝဲဒၣ် လၢအဟုးဖၢန့ၣ် ပကတဲဒ်လဲၣ် ဘၣ်ကူဝဲဒၣ်ဒီးတၢ်ကူၣ်တၢ်ဃါသ့ၣ်တဖၣ် จากการอักเสบของพระอัณฑะลำไส้ใหญ่ ဟဲသးခီဖျိလၢအပှံာ်န့ၣ် အိၣ်ဒီးအပူၤလီၢ် အဃိသတးဒီးန့ၣ် တဲဝဲဒၣ် အိၣ်ဖါအတၢ်အိၣ်သးန့ၣ် တမၢဘၣ် အသွံၣ်သနာ်က့စံၣ်တဘၣ်ဂီၢ်ဘၣ် ဒီးအသးသနာ်က့ တၢ်ဟူးထီၣ်ဟူးလီၤ တဘၣ်ဂီၢ်စ့ၢ်ကီးဘၣ် အသွံၣ်အတၢ်ဆိၣ်အတၢ်စၢ်န့ၣ် တမၢစ့ၢ်ကီးဘၣ် တဲဝဲဒၣ်. အဃိန့ၣ်ဒီး ကသံၣ်သရၣ်သ့ၣ်တဖၣ် ဟ့ၣ်ဝဲဒၣ် စဲးဖီကဟၣ် ဒ်သိးဒီး ပသိၣ်မ့ၢ်ဂ့ၤ အကလ့မ့ၢ်ဂ့ၤ ကမၤတၢ်ဘၣ်ဂီၢ်ဖိးဒွ့ထီၣ်ဝံၤဘျီန့ၣ်ဒီး ဟ့ၣ်ဝဲဒၣ်ကသံၣ်တဘျုးမျိုးန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် รวมทั้งพระโอสถกระตุ้นความดันพระโลหิต และพระโอสถควบคุมจังหวะการเต้นของพระหทัย ဟ့ၣ်ဝဲဒၣ်ကသံၣ်သ့ၣ်တဖၣ် ဒ်သိးဒီးအသွံၣ်ကစံၣ်ဘၣ်ထီၣ်အဂီၢ် ဒီးဟ့ၣ်ဝဲဒၣ်ကသံၣ်ဒ်သိးဒီးအသး ကစံၣ်ဘၣ်ထီၣ်အဂီၢ်အါထီၣ် ဘၣ်ဆၣ်တဲဝဲဒၣ် พระอาการยังทรุดลง အတၢ်အိၣ်သးသ့ၣ်တဖၣ်န့ၣ် မ့ၢ်သူကသံၣ်တဘျုးမျိုးဘၣ်ဆၣ် အတၢ်အိၣ်သးသ့ၣ်တဖၣ်နးလီၤ ခီဖျိလၢနးလီၤဒံးအဃိန့ၣ် တဲဝဲဒၣ်ဖျါဝဲဒၣ်လၢ တၢ်ဆူးတၢ်ဆါအဃၢ်သ့ၣ်တဖၣ်န့ၣ် ဆူၣ်ထီၣ်အါထီၣ် control တန့ၢ်ဘၣ် ส่งผลรบกวนการทำงานของพระอวัยวะระบบสำคัญหลายระบบ အဃိသတးဒီးန့ၣ်ဒီး တဲဝဲဒၣ်လၢ ခီဖျိလၢ control တၢ်ဃူတၢ်ဃါသ့ၣ်တဖၣ်တန့ၢ်ဘၣ်အဃိန့ၣ် ဘၣ်ဒိဘၣ်ထံးဝဲဒၣ် အဒွဲပူၤ ဖံးတၢ်မၤတၢ်တဘၣ်လီၢ်ဘၣ်စးဘၣ်တဘျုးခါ တဲဝဲဒၣ်ခါခါအံၤ ကသံၣ်သရၣ်သ့ၣ်တဖၣ်န့ၣ်ဒီး ဂုာ်ကျဲးစၢး ဟ့ၣ်ဝဲဒၣ်တၢ်ကူစါယါဘျါ လၢာ်တၢ်သ့တၢ်ဘၣ် ကွၢ်ထွဲဝဲဒၣ် အိၣ်ဖါဘူးဘူးတံၢ်တံၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဒုးသ့ၣ်ညါ ထံဖိကီၢ်ဖိကမျၢၢ်သ့ၣ်တဖၣ်ကိးဒံကိးဂၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်လီၤ. မ့မ့ၢ်ဒ်သိးဒီး မုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ်ဒုး ပတဲညီဖုၣ်ဖုၣ်ကိာ်ဖိလၢအတၢ်ဆါန့ၣ် နးလီၤန့ၣ်လီၤ. ပှၤလၢအလူၤပိာ်ထွဲတၢ်ကစီၣ်တခါန့ၣ်ဒုး ယဆိကမိၣ်သးလၢ တနီၤကသးပ့ၤနီၣ်ဝဲဒၣ်လံ ယဆိကမိၣ်သး မ့မ့ၢ်ယဲဒၣ်ဒ်ယတသးပ့ၤနီၣ်ဘၣ်. တၢ်ဆၢကတီၢ်န့ၣ် တဘျုးနံၣ်လံလၢ 22 လံဒီး သၢ လွံၢ် ယဲၢ် ဃု ဒီးနုာ်လီၤလၢ 4 နံၣ်လံအတၢ်န့ၣ် 4 နံၣ်ဒီးကပှဲၤဝဲဒၣ်လၢလါ December 15 သီမး 3 နံၣ်ဘျဲၣ်လံ. အဃိန့ၣ်ဒီး အတၢ်ဆါန့ၣ်ဖျါလၢနးထီၣ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.